ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်ခဲလၢာ်, ဒီပုၢ်ဒီဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Transborder News အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လၢမဟါလံနၤ, ဘၣ်ဆၣ်သနာ်က့ဒီး ယတတဲဂ့ၤဘၣ်တံၤဖိသကိးဖိဘၣ်. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီတဲဝဲ ทางการพม่าบีบกองกำลังปะหล่องคืนสี่เมืองในรัฐฉานเหนือ หลังพ่ายถูกยึดไปตั้งแต่ปฏิบัติการ 1027 ขีดเส้นตายภายใน 1 เดือน ใช้จีนช่วยกดดันหนัก ขณะที่โกก้างยังเร่งบังคับคนไปเป็นทหาร အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢပယီၤသုးန့ၣ် အဝဲ ဘံၣ်န့ၢ်ဆူၣ်ဝဲဒၣ်ပလီၢ်အသုး လၢကဘၣ်ဟ့ၣ်လီၤကွံာ်အသုးဝဲသ့ၣ်တဖၣ်လၢဝ့ၢ်လွံၢ်ဖျၢၣ် လၢအအိၣ်ဝဲဒၣ်လၢယိၤဒိၣ်အကီၢ်ကလံၤထံး အဝံသးစူၤကလံၤကၠီၣ်တကပၤန့ၣ်, တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်လၢတၢဝးခံနွံန့ၣ်လီၤ. ပလီၢ်သ့ၣ်တဖၣ်န့ၣ် မၤန့ၢ်ကွံာ်အတၢ် တုၤလၢခါအံၤန့ၣ် တၢ်ဝ့ၢ်သ့ၣ်တဖၣ်န့ၣ် တၢ်တဟ့ၣ်က့ၤအီၤဒံးဘၣ်, အဟ့ၣ်က့ၤတဟ့ၣ်က့ၤတနီၤလံမး တၢ်မ့ၢ်တၢ်ဃီန့ၣ် အဝဲဃ့က့ၤဝဲဒၣ် ကဒီးလွံၢ်ဝ့ၢ်တဲဝဲဒၣ်, ဝံၤဘျီန့ၣ်ဒီး ဟ့ၣ်ဝဲဒၣ်တၢ်ဆၢကတီၢ်တလါ နကဘၣ်ဟ့ၣ်က့ၤပှၤတဲဝဲ, မ့မ့ၢ်လၢတရူးတကပၤဃီန့ၣ်ဒီး ဆီၣ်သနံးစၢၤပယီၤက့ၤတဲဝဲ, မ့မ့ၢ်လၢကိးကၢ်ဃီန့ၣ်ဒီး အဝဲ ထၢသုး ဒိၣ်ဒိၣ်မုၢ်မုၢ်လၢအသုးဝဲသ့ၣ်တဖၣ်အတၢ်လီၢ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲမဟါ 19 5 2026 အဝဲအံၤန့ၣ်မ့ၢ်ဝဲဒၣ် ယိၤဒိၣ်ကီၢ်စဲၣ်တကပၤ အတၢ်ဟူးတၢ်ဂဲၤ, တၢ်ကစီၣ်န့ၣ် ကွဲးဝဲဒၣ် တဲဝဲဖဲမဟါတနံၤ 19 သီ 5 2026 Shan အတၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢ TNLA အခၢၣ်စး အသုဝဲလဲၤထံၣ်လီၤဝဲဒၣ်အသးဒီးပယီၤသုး လၢတၢ်လီၢ်န့ၣ် ခူမ့ၣ် လၢတရူးကီၢ် ဖဲလါထီၣ် 12 သီ 13 သီ 2 သီ, တၢ်ထံၣ်လိာ်သးဒီး TNLA အတၢ်ထံၣ်လိာ်သးဒီးပယီၤ ဖဲ 12 သီ 13 သီန့ၣ်ဒီး ပယီၤသုးန့ၣ် အဝဲ ဃ့က့ၤဝဲဒၣ်ဝ့ၢ်လွံၢ်ဖျၢၣ် လၢ TNLA ဟံးန့ၢ်ဃာ်တၢ် လၢတၢဝးခံနွံန့ၣ် ဝ့ၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ဝ့ၢ် နၢမ်ခၢမ် နၢမ်တူၢ် မၢင်ငီၢ် မၢင်လူင် အဝဲန့ၣ် ဝ့ၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ ယိၤဒိၣ်အကီၢ်အကလံၤကၠီၣ်တကပၤ, ဝံၤဘျီန့ၣ်ဒီး တဲဝဲဒၣ်လၢ TNLA မၤန့ၢ်ကွံာ်ဝဲဒၣ်ဝ့ၢ်သ့ၣ်တဖၣ်န့ၣ် လၢတၢဝးခံနွံ အတၢ်ဟူးတၢ်ဂဲၤလံ တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ်ဒီး ပယီၤသုးပာ်ပနီၣ်န့ၢ် TNLA န့ၣ် တဲဝဲဒၣ်လၢဝ့ၢ်လွံၢ်ဝ့ၢ်အံၤန့ၣ် လၢအမ့ၢ်ဝဲဒၣ် နၢမ်ခၢမ် နၢမ်တူၢ် မၢင်လူင် မၢင်ငီၢ်သ့ၣ်တဖၣ်န့ၣ် တလါ နကဘၣ်ဟ့ၣ်က့ၤပှၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တိခိၣ်တကမဲာ်, မ့မ့ၢ်လၢပှၤသဝီဖိလၢအအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ်ဒီး အသုဝဲပာ်ဖျါထီၣ်ဝဲဒၣ်လၢ တဲဝဲဒၣ်ခဲခါအံၤဒီး တထံၣ်တၢ်အိၣ်သး လီၤတိၢ်လီၤဆီနီတမံၤဒံးဘၣ်, ဖဲအသုဝဲလဲၤထံၣ်လိာ်သးလၢတရူးကီၢ်ဝံၤအလီၢ်ခံန့ၣ်, မ့မ့ၢ်လၢ TNLA တကပၤန့ၣ်ဒီး အသုဝဲ အိၣ်ဒံးဒၣ်တၢ် မၤဒံးဒၣ်အတၢ် ယိယိလီၤ, တၢ်ဟူးတၢ်ဂဲၤလၢအဂုၤအဂၤတအိၣ်ဘၣ်. အဃိသတးဒီးလၢပယီၤတကပၤသနာ်က့ဒီး တထံၣ်လၢအသုဝဲသ့ၣ်တဖၣ်စးထီၣ် ဟဲဟူးဂဲၤ ကဲထီၣ်တၢ်ဖ့ၣ်ဆၢ လၢလီၢ်ကဝီၤဖဲန့ၣ်နီတမံၤဒံးစ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်သန့လၢအဂၤတခါ အမံၤဝဲဒၣ်လၢ ငါလဲၣ် မၢၣ်မၢၣ် အဝဲ ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ TNLA မ့ၢ်တမၤပိာ်ထွဲပယီၤအတၢ်ဃ့သ့ၣ်တဖၣ်ဘၣ်န့ၣ် အဝဲနာ်ဝဲဒၣ်လၢတဲဝဲဒၣ်တၢ်ဒုးသ့ၣ်တဖၣ်ကကဲထီၣ်ကဒီးဒိၣ်ဒိၣ်မုၢ်မုၢ်လီၤ. ကကဲထီၣ်ကဒီးလီၤတဲဝဲဒၣ်. အဃိသတးဒီးန့ၣ်ဒီး လၢအပူၤကွံာ်န့ၣ်ဒုး တဲဝဲဒၣ်ပထံၣ်ဘၣ်လံ ဒ်သိးဒီး ခံခီခံကပၤလၢပယီၤဒီး TNLA အတၢ်ဖ့ၣ်ဆၢ ကလီၤကတြူာ်အဂီၢ်န့ၣ်ဒီး အဝဲ TNLA သနာ်က့ပျၢ်ကွံာ်ဝဲဒၣ် ပယီၤသုး ပယီၤပၢၤကီၢ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဂၤ 100 တဲဝဲဒၣ်လၢအဝဲဖီၣ်တံၢ်ဃာ်ဝဲတၢဝးခံနွံအတၢ်ဒုးဖဲအပူၤကွံာ်န့ၣ်လီၤ. အခီပညီန့ၣ်ဒီး နာ်ဝဲဒၣ်လၢမ့ၢ်ပျၢ်ကွံာ်န့ၢ် ပယီၤအပှၤသ့ၣ်တဖၣ်အံၤန့ၣ်ဒီး တၢ်ဖ့ၣ်ဆၢကဆံးလီၤကကန့ၣ်အသိး မ့ၢ်ဝဲလဲၣ်ပှၤတဂၤ ပယီၤလဲၤအိၣ်ဖှိၣ်လီၤ ပယီၤဃ့ဘှဲၣ်မဲာ်ကဒါဝ့ၢ် လွံၢ်ဝ့ၢ်ကဒီး အနီၢ်ကီၢ်န့ၣ်ဒုး ပှၤဖဲဒုး ဖဲဧါတဖဲဧါဒုးတဲတဘၣ်ဘၣ် ဘၣ်ဆၣ်သနာ်က့ဒီး မၤတဘၣ်ဘၣ်. ဝ့ၢ်သ့ၣ်တဖၣ်န့ၣ် သရၣ်ပယီၤဃ့က့ၤက့ၤမ့ၢ်ဝဲဒၣ်မျိုးလီၤ. လၢအပူၤကွံာ်န့ၣ် ဃ့က့ၤဝဲဒၣ်တဘျုးဝ့ၢ်လံ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ် ကကးအံၤ တဲဝဲဒၣ်လၢ တၢ်ထံၣ်လိာ်သးလၢအပူၤကွံာ်တဘျီန့ၣ် တဲဝဲဒၣ်ကဲထီၣ်ဝဲဒၣ်အသးဖဲလါ October 2025 ဖဲန့ၣ်န့ၣ်ဒီး တဲဝဲဒၣ် ပထံၣ်ဘၣ်လၢ ပှၤလၢအကျဲၤဃူကျဲၤဖိးတၢ်လၢအပူၤကွံာ်တၢ်တဘျီန့ၣ်ဒီး မ့ၢ်ဝဲဒၣ်တရူး အဝဲဆီၣ်သနံးဝဲဒၣ် TNLA ဒိၣ်ဒိၣ်မုၢ်မုၢ်လီၤ. အဃိသတးန့ၣ်ဒီး လၢခံဘျီန့ၣ် ခီဖျိလၢတရူးအတၢ်ဆီၣ်သနံး TNLA အဃိန့ၣ် TNLA န့ၣ် အဝဲဘၣ်ဟ့ၣ်ကွံာ်ဝဲဒၣ်ပယီၤ လၢဝ့ၢ်ကၠီၣ်မ့ၣ်, ဝ့ၢ်မၢစံၣ်ပီၣ်, ဝ့ၢ်နီၣ်ခၠံသ့ၣ်တဖၣ် ပၣ်ဃုာ်စ့ၢ်ကီးဒီးဝ့ၢ်မၢကူၣ်, မၢမံၣ်, ဝ့ၢ်တဘျုးဝ့ၢ်ညါ ယဲၢ်ဝ့ၢ်, လွံၢ်ဝ့ၢ်ယဲၢ်ဝ့ၢ်ညါ ဘၣ်ဟ့ၣ်လီၤက့ၤဝဲဒၣ် လၢပယီၤသုးအစုပူၤတဘျီလံ. ဖဲန့ၣ်န့ၣ်ဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် TNLA မၤန့ၢ်ဝဲဒၣ်ဖဲတၢဝးခံနွံ အတၢ်ဟူးတၢ်ဂဲၤက့လီၤ. အဃိသတးဒီးန့ၣ် တဲဝဲဒၣ်ခါခါအံၤခီန့ၣ်ဒီး ပယီၤဃ့ကဒါကဒီး ဝ့ၢ်လွံၢ်ဝ့ၢ်ကဒီး လၢအိၣ်ဝဲဒၣ်လၢ TNLA အစုပူၤ, တဲဝဲပမ့ၢ်ဘၣ်ကွၢ်ကဒါက့ၤခါခါအံၤန့ၣ်ဒီး ဝ့ၢ်လၢအအိၣ်ဝဲဒၣ်လၢ TNLA အတၢ်အံးထွဲကွၢ်ထွဲအဖီလာ်န့ၣ် အိၣ်က့ၤတ့ၢ်က့ၤဒၣ်တၢ်ထဲဃုဝ့ၢ်လီၤ. အဝဲန့ၣ်ဒီး ကွဲးဃာ်ဝဲဒၣ်ကကးန့ၣ် ဝံၤဘျီန့ၣ် အဝဲလဲၤယၢၤထီၣ်ဝဲဒၣ်လၢပယီၤ အလံာ်တၢ်သိၣ်တၢ်သီ 2008 လၢပယီၤသုးကွဲးထီၣ်ဝဲဒၣ်, ကွဲးဝဲဒၣ်လၢယိၤကီးကကးအံၤ တဲဝဲဒၣ်လၢ ทางการพม่าจะยอมให้สิทธิ์กองกำลังปะหล่องสามารถปกครองเมืองน้ำสาด เมืองม่านต้งเท่านั้น โดยเป็นเขตปกครองตัวเองปะหล่อง အတၢ်န့ၣ် အလဲၤလိာ်လိာ်သးမ့ၢ် ခါခါန့ၣ်အိၣ်ဃုဝ့ၢ် ဃုဝ့ၢ်န့ၣ်ဒီး ဃ့က့ၤဝဲဒၣ်လွံၢ်ဝ့ၢ်, အခီပညီဝ့ၢ်လၢကအိၣ်တ့ၢ်က့ၤဝဲဒၣ်လၢ TNLA အဂီၢ်န့ၣ် ကအိၣ်တ့ၢ်က့ၤခံဝ့ၢ်က့ၤလီၤ. ဒီးအလိၤလိာ်သးတဲဝဲဒၣ်ဒီးပယီၤအတၢ် လံာ်တၢ်သိၣ်တၢ်သီ 2008 လၢပယီၤသုးကွဲးထီၣ်ဝဲဒၣ်န့ၣ် တဲဝဲကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ TNLA လၢပကိးလၢပလီၢ်အံၤန့ၣ် ကန့ၢ်ပၢဘၣ်ဝ့ၢ်ခံဝ့ၢ်လီၤ. ဒ်အမ့ၢ်ဝ့ၢ်မၣ်တိၣ် ဒီးဝ့ၢ်နၢမ်စၣ် ခံဝ့ၢ်န့ၣ်လီၤ တဲဝဲဒၣ်. အဂၤဖၣ်န့ၣ် ကဘၣ်ခးလီၤက့ၤ ကဘၣ်ဘှီးထီၣ်က့ၤ ကဘၣ်ဟ့ၣ်လီၤက့ၤ ပယီၤခဲလၢာ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်သန့တခါဃီအံၤလီၤ. ငါလဲမၢ်မၢ် အဝဲပာ်ဖျါထီၣ်ကဒီးဝဲဒၣ်လၢ MNDAA တကပၤကဒီး မုၢ်ကီၢ်န့ၣ် TNLA လၢ MNDAA တကပၤန့ၣ် တဲဝဲဒၣ်ခါခါအံၤဒုး ပှၤသုးဝဲသ့ၣ်တဖၣ် ထၢသုး ဆူၣ်မး ယိၤတဲဝဲဒၣ်လၢ บังคับเกณฑ์ทหารอย่างหนักในเมืองปางทราย လၢအသုးဝဲသ့ၣ်တဖၣ်တၢ်လီၢ် MNDAA ထၢသုးဖးန့ၢ်လၢဝ့ၢ်ပၣ်စဲ ဝံၤဘျီန့ၣ်ဒီး အိၣ်ဝဲဒၣ်လၢမူၤကဲၣ် လၢအဘုးတၢ်လီၤဝဲဒၣ်အသးဒီးတရူးအကီၢ်ဆၢ ဒီးအတၢ်ထၢသုးတဘျီညါအံၤန့ၣ် တလဲၤကပၤဘၣ် တဲဝဲဒၣ် မ့ၢ်မုၣ်အမ့ၢ်ခွါဘၣ်ကဲသုးဃာ် 18 နံၣ်လၢအဖီခိၣ်န့ၣ် ဘၣ်ကဲသုးကိးဂၤန့ၣ်လီၤ. ဒၢတဖျၢၣ်တဂၤ ကဘၣ်ကဲသုးတမ့ၢ်ကိးဂၤဘၣ် ဝံသးစူၤ ဘၣ်လၢနုၢ်ခိၣ် တဲဝဲဒၣ် ဟံၣ်တဖျၢၣ်န့ၣ်တဂၤ အမုၣ်မ့ၢ်ဂ့ၤ အခွါမ့ၢ်ဂ့ၤ ကဘၣ်လဲၤကဲသုး ဝံၤဘျီန့ၣ် အဝဲဒၣ်ပှၤသဝီဖိပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢပတၢ်လီၢ်န့ၣ်ဒီး ကိးကၣ်အသုးလၢအမ့ၢ်ဝဲဒၣ် MNDAA န့ၣ် အထၢသုးဒီယုၢ်တဲဝဲ အဝဲအံၤမ့ၢ်ဝဲဒၣ်သၢဘျီတဘျီလံ လၢအသုးဝဲသ့ၣ်တဖၣ်ထၢဆူၣ်သုးန့ၣ် ပှၤမ့ၢ်တလဲၤဘၣ်န့ၣ်ဒုး တဲဝဲဒၣ် MNDAA အသုးသ့ၣ်တဖၣ်န့ၣ် မၤပျံၤမၤဖုးဝဲ တဲဝဲဒၣ်လၢကဟံးဃာ် ကဟံးကွံာ်ပှၤဒၢးပှၤလီၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ပှၤသဝီဖိ လၢအအိၣ်ဝဲဒၣ်လၢပၣ်စဲသ့ၣ်တဖၣ်န့ၣ်ဒီး 18 နံၣ်ပှဲၤတနီၤ တပှဲၤဘၣ်တနီၤ ကဘၣ်လဲၤကဲသုးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ငါလဲမၢ်မၢ် အတၢ်ကစီၣ်ပာ်ဖျါ ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါတစဲးကဒီး တဲဝဲဒၣ်လၢ တမ့ၢ်ထဲလၢအဝဲ ကိးကၣ်အသုး လၢပကိးလၢ MNDAA သ့ၣ်တဖၣ်န့ၣ်ဘၣ် တဲဝဲဒၣ် ကလုာ်ဒူၣ်လၢအဂၤသ့ၣ်တဖၣ် အသုဝဲထၢဆူၣ်သုးစ့ၢ်ကီး လၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢ ဝံသးစူၤ ကကးအံၤခီ အဝဲတဲဝဲဒၣ်တမ့ၢ်ထဲလၢကိးကၣ် ထၢဝဲဒၣ်ပှၤကိးကၣ်သ့ၣ်တဖၣ် ကဘၣ်လဲၤကဲအသုးဘၣ်. ကလုာ်ဒူၣ်လၢအဂၤသ့ၣ်တဖၣ်သနာ်က့ လၢအအိၣ်လၢကိးကၣ် လၢအအိၣ်လၢ MNDAA အတၢ်ပၢဖီလာ်န့ၣ် MNDAA မၢအလဲၤကဲသုးဃါ ပၣ်ဒီးယိၤဒိၣ်ပျီတဲဝဲဒၣ်, အပှၤ တၢ်ဂ့ၢ်တၢ်ကျိၤတခါန့ၣ် ပှၤယိၤဒိၣ်တူၢ်ဝဲတန့ၢ်ဘၣ်နၤ, တူၢ်ဝဲဒၣ်တန့ၢ်ဘၣ်. တဲဝဲဒၣ်ပကဲယိၤဒိၣ်ဒီး နမၢပလဲၤကဲလၢ အဝဲကိးကၣ်အသုးဘျီဒုး ပမၤဝဲလဲၣ်. အဃိသတးဒီးန့ၣ်ဒီး အဝဲပှၤယိၤဒိၣ်သ့ၣ်တဖၣ်န့ၣ်ဒီး အဝဲလဲၤဃ့ထီၣ်ဝဲဒၣ်လၢ SSPP SSA မၢဟ့ၣ်အသုးဝဲသ့ၣ်တဖၣ်တၢ်အုၣ်ကီၤထံး တဲဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် မ့ၢ် SSPP SSA အပှၤထံဖိကီၢ်ဖိ အိၣ်လၢ SSPP မ့ၢ် SSA အစုပူၤန့ၣ်လီၤ. အဃိသတးဒီးန့ၣ် တဘၣ်မၢ အဝံသးစူၤ မ့ၢ်တဘၣ်မၢ MNDAA မၢပှၤသ့ၣ်တဖၣ်အံၤ လဲၤကဲအသုဝဲသုးတဂ့ၤ. ပှၤသဝီဖိန့ၣ်ဒီး လၢယိၤဒိၣ်တဒူၣ်န့ၣ်မး အဝဲလဲၤဃ့ထီၣ်ဝဲဒၣ်လၢ SSPP SSA လၢတၢ်ကမၤစၢၤအီၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢကတၢၢ် တဲဝဲဒၣ် ขณะที่ชาวบ้านในเมืองกุดไข่ถูกบังคับให้ไปเป็นทหารในกองกำลังโกกังเป็นจำนวนมาก และทหารโกกังเพิ่งยึดเมืองกุดไข่จากปะหล่อง တဲဝဲဒၣ်လၢ MNDAA အသုးန့ၣ် အသုးဝဲသ့ၣ်တဖၣ်မၢဆူၣ်ဝဲဒၣ်ပှၤလဲၤကဲသုး လၢဝ့ၢ်ကိးခၢၣ် ဒီးဝ့ၢ်တဖျၢၣ်အံၤန့ၣ် တဲဝဲဒၣ် MNDAA ပိာ်မၤန့ၢ်ကွံာ်ဝဲဒၣ်လၢ TNLA အစုပူၤန့ၣ်လီၤ. အတၢ်န့ၣ်ဒၣ်ကဒဲကဒဲဒီးဖီၣ်တဆံၣ်လိာ်သးလၢၤဘၣ်, လီၤသးကညီၤလၢ AA တဒူၣ်ဃီ လဲၤဒုးစၢၤပှၤတၢ်နာ်က့ တၢ်ခွဲးတၢ်ယာ်တအိၣ်နီတမံၤဘၣ်လၢတၢ်တက့ၢ်န့ၣ်, တမ့ၢ်နီၢ်ဆိအကစၢ်တၢ်လီၢ်တၢ်ကျဲဘၣ်, အကစၢ်တၢ်လီၢ်အိၣ်လၢ အဘူးလိာ်သးလၢပီၣ်လဲၣ်လၢန့ၣ်တကပၤန့ၣ် အအံၤတပၤဃီဘူးလိာ်သးလၢတရူးကီၢ်ဆၢ, ဘၣ်ဆၣ်နာ်က့ဒီးလၢတၢ်သးတဖျၢၣ်ဃီဒီးလဲၤဒုးစၢၤဝဲဒၣ်, တၢ်တဘျီန့ၣ် န့ၢ်ပသံးတၢ်လီၢ်တၢ်ကျဲတစှၤဘၣ်, န့ၢ်ခူန့ၢ်ဝ့ၢ်ဒီဒူၣ် ဘၣ်ဆၣ်နာ်က့ဒီးဒ်သိးဒီးယသ့ၣ်ညါအသိးန့ၣ် ပၢဝဲဒၣ်တန့ၢ်ဘၣ်နၤ ပယီၤလဲၤခးလီၤဘျံးဘျံးကျိကိးမုၢ်နံၤ, အိၣ်ဘၣ်လီၤတမုာ်ဒီး, အိးထီၣ်စဲဒီးကၠိကၠိပယီၤလဲၤခးလီၤတၢ်အိးထီၣ်, ဟဲက့ၤ ကအိၣ်မူအိၣ်ဂဲၤကွၢ်ဒ်သိးဒီး ထံသဘျ့ကီၢ်သဘျ့ အနိဘှံးဘၣ်ချုးဘၣ်, ပယီၤလဲၤခးလီၤလဲၤလူၤ, အဃိသတးဒီးန့ၣ်ဒီး ယကနၣ်ကတၢၢ်ကတၢၢ် ဒ်သိးဒီး အဝဲဝံသးစူၤ ဒ်သိးဒီး TNLA အဝဲမၤန့ၢ်ဝဲဒၣ်ဝ့ၢ်သ့ၣ်တဖၣ်ဒီးတရူးဃ့က့ၤဝဲဒၣ်လွံၢ်ဝ့ၢ်န့ၣ်, ယဆိကမိၣ်သးလၢ အဝဲကဘၣ်ဟ့ၣ်က့ၤပယီၤလီၤ. မ့ၢ်တဟ့ၣ်ပယီၤဘၣ်ဒီး ယဆိကမိၣ်သး ဒ်သိးဒီး ယတဲဖဲမုၢ်ကၢၤန့ၣ်လီၤ. အဝဲပယီၤကလဲၤခးလီၤထံၣ်န့ၣ် ပှၤခူပူၤဝ့ၢ်ဖိအိၣ်ဘၣ် အိၣ်မူဘၣ်မုာ်မုာ်ခုၣ်ခုၣ်တသ့ဘၣ်. ဒ်သိးဒီးပတၢ်လီၢ်တၢ်ကျဲပဟီၣ်ကဝီၤသ့ၣ်တဖၣ်န့ၣ်လီၤ. တၢ်လီၢ်လၢပမၤန့ၢ်တကွၢ်မး ပယီၤဟဲစုထံလီၤ ဟဲစုထံလီၤ, ပှၤသဝီဖိအိၣ်တဘူၣ်ဘၣ်စံၣ်, တၢ်န့ၣ်ကမၤသးကန့ၣ်တကုာ်ထံတကုာ်ကီၢ်လီၤ. ယကနၣ်ကနၣ်ဂီၤဘၣ်ဘျီတၢ်အံၤလီၤသးကညီၤက့နၤ, ထီၣ်ပယီၤတၢ်လီၢ်န့ၣ်လံ ထီၣ်ခူထီၣ်ဝ့ၢ်န့ၣ်လံ ကတၢၢ်ကတၢၢ် ပၢတန့ၢ်ဘၣ် အိၣ်တသ့ဘၣ် ပယီၤလဲၤခးလီၤလဲၤလူၤ, တၢ်ကီတၢ်ခဲဖးဒိၣ်တခါ, တၢ်တခါမ့ၢ်ကဘၣ် ဃဲၣ်လီၤပှၢ်စဲကစၢ်လဲၤဘၣ်မၤတဘၣ်ဘၣ်. တၢ်ပယီၤမၤနၢၤတၢ်လၢကလံၤကျါန့ၣ် မ့ၢ်ဟဲလၢခီၣ်ဒုးဟဲဝဲတန့ၢ်ဘၣ်, မၤနၢၤတၢ်လၢကလံၤကျါမ့ၢ်တၢ်ကီ. အဝဲအံၤမ့ၢ်ဝဲဒၣ် Trans Border News အတၢ်ကစီၣ် လၢအဝဲ TNLA ဒီး MNDAA တကပၤ အတၢ်ဟူးတၢ်ဂဲၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.